ဖဲန့ၣ်အခါန့ၣ် ဂီၤခိၣ်သရၣ်မုၣ်ထူလၢ ကတကျ့ၤလီၤမးတသ့ဘၣ်, ဖိခွါအံၣ်စၢ်ကသကူၣ်လီၤသးက့ၤ, မ့တမ့ၢ် ဘၣ်လၢကီၢ်ကလၤစံယါတလိၣ်, တဂ့ၤလၢ်, တဂ့ၤလၢ်, ယကဂုာ်ကျဲဘီလီၤ. မ့ၢ်မူပဒိကၢ်ဖိ, ပကိးကၢ်ဖိ, ပကိးကၢ်ဖိ, ဖီကတလံၤလီၤ, ဖီကဖးဝဲ, ဖီကအစု, ဖီကအထးဝဲ, အထးထးဝဲ, 13, တဘီ, ခံဘီတဘီ, တဘီတဘီ, တဘၣ်တဘၣ်, တဘီတဘီတဘၣ်, ယမ့ၢ်ဖံဂ့ၤဒံး, တဲသုတသု, ပဒ်န့ၣ်အသိး, တလးမူးပိာ်မုၣ် အဝဲတၢ်စီတၢ်ဆှံနီၤ ပတမၤတၢ်ကလံၤကလီ အဝဲ, ကဲ တလးမူးပိာ်မုၣ် အတၢ်ဟ့ၣ်တၢ်အဲၣ်ဆူတလးမူးပိာ်ခွါန့ၣ်လီၤ. ကဲ, ပကတၢ်ကီၢ်ပာ်ဖိ နဖံဖိ, ဖိဂၤခါန့ၣ်, န့ၣ်, မၤတက့ၢ်နီၤ, ကဲ, 13, တဆံ, နဖံဖိ, နဖံဖိ, တဘၣ်တဘၣ်, နဖံတဘၣ်လၢဘၣ်လၢဘၣ်ခါန့ၣ် တန့ၣ်, ကဲ, ကဲမၤမၤ, 13, တဆံညါ, ဝဲလၢယွၤဒီးပှၤကညီမဲာ်ညါတၢ်သံတၢ်လၤ, ပစံးဘျုးဘၣ်ကစၢ်ယွၤလၢအိၣ်ဒီးပှၤလၢတၢ်တ့တၢ်ဖျီ